Hello, တနံၤညါအံၤန့ၣ် ယအဲၣ်ဒိးတဲဒၣ်ဒီးသုတမံၤ ဒ်သိးဒီးသုကသ့ၣ်ညါ, ဒ်သိးဒီးသုကဂုာ်ကျဲးစၢးမၤန့ၢ်တၢ်အဂ့ၤကတၢၢ်တမံၤန့ၣ်လီၤ. ယကဖးဃုာ်သုလံာ်စီဆှံသ့ၣ်တဖၣ်လၢတနံၤညါအံၤန့ၣ် မ့ၢ်ဒၣ်တၢ်လၢ လၢထံးလဲၤသွီန့ၣ် မ့ၢ်ဒၣ်ကစၢ်ယွၤတ့လီၤမနုၤမနုၤသ့ၣ်တဖၣ်န့ၣ် ပသ့ၣ်ညါအီၤ. ဘၣ်ဆၣ်သနာ်က့ဒီး ခီဖျိလၢပတဖးဘၣ်, ခီဖျိလၢပတဃုဘၣ်, ခီဖျိလၢပတကွၢ်လီၤလံာ်ဘၣ်အဃိသတးဒီးန့ၣ် ပမၤ ပစံးကတိၤတၢ်ကမၣ်အိၣ်ဝဲဒီဒူၣ်ညါ. ဘျီကစၢ်ယွၤတ့လီၤတၢ်ဒ်လဲၣ်ဒီး ကစၢ်ယွၤန့ၣ် အဝဲတ့လီၤဝဲလၢမနုၤလဲၣ်, ဒီးအဝဲမၤဝဲဒ်လဲၣ်. ယဲယသ့ၣ်ညါတမံၤလၢကစၢ်ယွၤတ့လီၤတၢ်လၢအထးခိၣ်လဲၣ်လဲၣ်လီၤ. အကလုၢ် လၢစံးကတိၤဝဲလၢအကလုၢ်လီၤ. ဖဲအံၤ ယကတဲဘၣ်ဃးလၢကစၢ်ယွၤတ့လီၤဝဲ လၢထံးလဲၤသွီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. အဝဲန့ၣ်လံာ် 1 မိၤၡ့ အဆၢဒိၣ် 1 အဆၢဖိ 1 လီၤ. ဒီးဟီၣ်ခိၣ်န့ၣ်အိၣ်သယုၢ်ဒီးအိၣ်ကလီလီၤ. ဒီးတၢ်ခံးအိၣ်ဝဲလၢတၢ်ယိးအထံဖံးခိၣ်, ဒီးယွၤအသးဟူးဝဲလၢထံဖံးခိၣ်, ဒီးယွၤစံးဝဲဒၣ်, တၢ်ကပီၤမ်အကဲထီၣ်တက့ၢ်. ဒီးတၢ်ကပီၤကဲထီၣ်ဝဲလီၤ. ပသ့ၣ်ညါလၢ ကစၢ်ယွၤန့ၣ် တ့လီၤဝဲဒၣ်ဟီၣ်ခိၣ်, ဒီးဝံၤအဖီခိၣ်န့ၣ် ဟီၣ်ခိၣ်တဖျၢၣ်ပူၤန့ၣ် အိၣ်ဒီးထံ, တဲဝဲအသိးဘျီဒီး ပမ့ၢ်သ့ၣ်ညါနီၤ, အိၣ်ဒီးထံနီၤ, ကစၢ်ယွၤအသးန့ၣ် ဟူးဝဲလၢထံဖံးအခိၣ်လီၤ. ဒီးယွၤအသးဟူးဝဲ လၢထံဖံးခိၣ်, ဖဲန့ၣ်ဒီးယွၤစံးဝဲဒၣ်, တၢ်ကပီၤမ်အကဲထီၣ်တက့ၢ်. ဒီးတၢ်ကပီၤန့ၣ်ကဲထီၣ်ဝဲလီၤ. စံးဝဲလၢအထးခိၣ် တၢ်ကပီၤကဲထီၣ်တက့ၢ်ဒီး တၢ်ကပီၤန့ၣ်ကဲထီၣ်ဝဲလီၤ. ဒီးယွၤထံၣ်ဝဲလၢတၢ်ကပီၤန့ၣ်မ့ၢ်တၢ်ဂ့ၤလီၤ. မ့ၢ်လီၤ, တၢ်ကပီၤန့ၣ်မ့ၢ်တၢ်ဂ့ၤလီၤ. ပှၤကညီသ့ၣ်တဖၣ် အဝဲသ့ၣ်ကိးဂၤဒဲးန့ၣ် လိၣ်ဘၣ်ဝဲတၢ်ကပီၤလီၤ. တၢ်ကပီၤမ့ၢ်တအိၣ်ဘၣ်န့ၣ် ပကဟးကလၢတၢ်လၢပတၢ်အိၣ်မူပူၤလီၤ. ဒီးနီၤဖးတၢ်ကပီၤဒီးတၢ်ခံးအဆၢန့ၣ်လီၤ. ကစၢ်ယွၤနီၤဖးဝဲဒၣ်, ဒီးတၢ်ကပီၤန့ၣ် ယုၢ်အမံၤလၢ, ယုၢ်ဝဲအမံၤလၢမုၢ်နံၤ, ဒီးတၢ်ခံးန့ၣ် ယွၤယုၢ်ဝဲအမံၤလၢမုၢ်နၤလီၤ. ဒီးမုၢ်ဟါအိၣ်ဒီးမုၢ်ဂီၤအိၣ် မုၢ်တနံၤလီၤ. တၢ်လၢမုၢ်တနံၤစံးတၢ်န့ၣ် မုၢ်ဟါဒီးမုၢ်ဂီၤန့ၣ် ကဘၣ်ပှဲၤထီၣ်ဝဲတနံၤ. ပကစံးလၢ မုၢ်ဆါခီလဲၤလဲၤလီၤ မ့ၢ်ဝဲဒၣ်အဝဲန့ၣ်မုၢ်တနံၤ, မုၢ်နၤခီ ပကစံးလၢမုၢ်နၤခီန့ၣ် မုၢ်နၤခီ, ပစံးဒ်န့ၣ်အသိးတသ့ဘၣ်. တၢ်လၢတနံၤအသီစံးတၢ်န့ၣ် မ့ၢ်ဒၣ်မုၢ်ဟါဒီးမုၢ်ဂီၤခီန့ၣ်လီၤ. ဒီးယွၤစံးဝဲဒၣ်, လၢထံသးကံၢ်ပူၤန့ၣ် မ်မုၢ်ကပိာ်လိၤကဲထီၣ်, လၢထံသးကံၢ်ပူၤန့ၣ် မ်မုၢ်ကပိာ်လိၤကဲထီၣ်, ဒီးနီၤဖးထံဒီးထံဆၢန့ၣ်တက့ၢ်. ထံသးကံၢ်ပူၤန့ၣ် မုၢ်ကပိာ်လိၤကဲထီၣ်. ပမ့ၢ်ကွၢ်လၢထံပူၤန့ၣ် ပထံၣ်ဘၣ်မုၢ်ကပိာ်လိၤအိၣ်ဝဲဒၣ်လၢ ပကထံၣ်ဘၣ်လၢ ပကတဲတမံၤလၢမုၢ်ကပိာ်လိၤ, ဘၣ်ဆၣ်သနာ်က့ မုၢ်ကပိာ်လိၤန့ၣ် အိၣ်လၢတၢ်ဖီခိၣ်လီၤ. ဖဲန့ၣ်ပသ့ၣ်ညါတမံၤလၢမုၢ်ကပိာ်လိၤ ကဲထီၣ်ဝဲအဂ့ၢ်န့ၣ် မနုၤတမံၤလဲၣ်. မုၢ်ကပိာ်လိၤ, မုၢ်ကပိာ်လိၤကဲထီၣ်, ဒီးနီၤဖးထံလၢမုၢ်ကပိာ်လိၤအဖီလာ်, ဒီးထံလၢမုၢ်ကပိာ်လိၤအဖီခိၣ်အဆၢန့ၣ်လီၤ. ထံန့ၣ်အိၣ်လၢတၢ်ခၢၣ်သး, မုၢ်ကပိာ်လိၤအဖီလာ် ဒီးမုၢ်ကပိာ်လိၤအဖီခိၣ်, ပမ့ၢ်ဘၣ်တဲအဝဲန့ၣ်မ့ၢ်တၢ်လၢ တၢ်အၢသ့ၣ်တဖၣ်မ့ၢ်နီၤ, ယဲယသ့ၣ်ညါအီၤဒ်န့ၣ်အသိးလီၤ. အဝဲန့ၣ်မုၢ်ကပိာ်လိၤအဖီခိၣ်အဆၢန့ၣ် အဝဲန့ၣ်ကစၢ်ယွၤနီၤဖးဝဲထံဝဲန့ၣ်လီၤ. ဘၣ်မနုၤအဃိလဲၣ်. ဒီးယွၤတ့လီၤမုၢ်ကပိာ်လိၤ, နီၤဖးထံလၢမုၢ်ကပိာ်လိၤအဖီလာ်, ဒီးထံလၢမုၢ်ကပိာ်လိၤအဖီခိၣ်အဆၢန့ၣ်လီၤ. ဒီးတၢ်မၤအသးဒ်န့ၣ်လီၤ. ဒ်ကစၢ်ယွၤတဲဝဲအသိးန့ၣ် တၢ်မၤအသးဒ်န့ၣ်အသိးလီၤ. ဒီးမုၢ်ကပိာ်လိၤန့ၣ် ယွၤယုၢ်ဝဲအမံၤလၢမူခိၣ်, ဒီးမုၢ်ဟါအိၣ်ဒီးမုၢ်ဂီၤအိၣ်, မုၢ်ခံနံၤတနံၤလီၤ. အဝဲန့ၣ် second day, မုၢ်ခံနံၤတနံၤ. အဝဲန့ၣ်ပဖးဝဲတုၤဝဲဒၣ်လၢ လံ 1 မိၤၡ့အခီၣ်ထံးတဘ့ၣ် အဆၢဒိၣ် 1 အဆၢဖိ 1 တုၤလၢ 8 လံလီၤ. ဒီးသၢမံၤတမံၤ, ယွၤတ့လီၤဝဲဒၣ်, ယွၤစံးဝဲဒၣ်, ထံလၢမူခိၣ်အဖီလာ်အံၤ, မ်အအိၣ်ဖှိၣ်လၢအလီၢ်တပူၤဃီ. လၢဟီၣ်ခိၣ်အံၤန့ၣ် ထံအိၣ်ဝဲပှဲၤပှဲၤလီၤ. ဘၣ်ဆၣ်ပှၤကညီအိၣ်ဝဲတသ့ဘၣ်. လၢတၢ်န့ၣ်အဃိသတးဒီးန့ၣ် ကစၢ်ယွၤမ်အအိၣ်ဝဲတပူၤဃီ, ဒီးမ်ခိအိၣ်ဖျါထီၣ်တက့ၢ်. ကစၢ်ယွၤဒုးအိၣ်ဖျါထီၣ်ဝဲအခိ, တဲဝဲလၢအထးခိၣ်လီၤ. တတဲဝဲလၢတၢ်နီတမံၤ, တဲဝဲလၢအထးခိၣ်လီၤ. ဒီးတၢ်မၤအသးဒ်န့ၣ်လီၤ. တဲဝဲ လီၤတံၢ်လီၤဆဲးလီၤ တၢ်မၤအသး. မုၢ်မဆါတနံၤညါအံၤ ပအိၣ်ဝဲဒၣ်လၢ ထံ ဟီၣ်ခိၣ်ဖီခိၣ်, ဒီးထံန့ၣ်အိၣ်ဝဲဒၣ် အလီၢ်ဒၣ်ဝဲလီၤ. လၢတၢ်န့ၣ်အဃိသတးဒီး ပသ့ၣ်ညါအီၤ လီၤတံၢ်လီၤဆဲးလီၤ. ဒီးခိန့ၣ်ယွၤယုၢ်ဝဲအမံၤလၢဟီၣ်ခိၣ်, ဒီးထံအိၣ်ဖှိၣ်န့ၣ် ယုၢ်ဝဲအမံၤလၢပီၣ်လဲၣ်, ပီၣ်လဲၣ်ဒီးဟီၣ်ခိၣ်အိၣ်ဝဲ, ဒီးယွၤထံၣ်ဝဲလၢအဂ့ၤလီၤ. အဝဲန့ၣ်ယွၤထံၣ်ဝဲလၢအဂ့ၤ, ဂ့ၤဒိၣ်မး. ကစၢ်ယွၤနီၤဖးဝဲဒၣ်ထံဒီးဟီၣ်ခိၣ်နီၤဖးဝဲဝံၤန့ၣ် ယွၤထံၣ်ဝဲလၢအဂ့ၤလီၤ. ဒီးယွၤစံးဝဲဒၣ်, မ်ဟီၣ်ခိၣ်ဒိၣ်မ့ၢ်ထီၣ်နၢ်ဧိၤမံၤဧိၤ. ကစၢ်ယွၤတ့လီၤတၢ်န့ၣ် မၢလီၤဝဲဟီၣ်ခိၣ်လၢကဘၣ်ဒိၣ်မ့ၢ်ထီၣ်နၢ်ဧိၤမံၤဧိၤသ့ၣ်တဖၣ် ဘုဧိၤဃုဧိၤလၢအသၣ်ဝဲလၢဘုသၣ်, အဝဲန့ၣ်ကစၢ်ယွၤမၢဝဲဒၣ်ဟီၣ်ခိၣ်လီၤ. ဟီၣ်ခိၣ်လီၤ. လၢတၢ်န့ၣ်အဃိသတးဒီး ပကြၢးသ့ၣ်ညါ, ဒိၣ်မ့ၢ်ထီၣ်နၢ်ဧိၤမံၤဧိၤ, ဒီးဘုဧိၤဃုဧိၤ, ဒီးအသၣ်ဝဲလၢဘုသၣ်, သ့ၣ်ဧိၤဝၣ်ဧိၤလၢအသၣ်ဝဲလၢတၤသၣ်, ဒ်အကလုာ်အသိး, အကလုာ်အသိး, လၢအချံအိၣ်လၢအပူၤလၢဟီၣ်ခိၣ်ချၢတက့ၢ်. ကစၢ်ယွၤတ့လီၤဝဲဒ်န့ၣ်, အဝဲန့ၣ်ဟီၣ်ခိၣ်အမူအဒါမၤဝဲဒၣ်, ဒ်တၢ်မၤအသးဒ်န့ၣ်လီၤ. ဒီးတၢ်မၤအသးဒ်န့ၣ်, တၢ်မၤအသးဒ်န့ၣ်လီၤ. တၢ်ကဲထီၣ်ဝဲ, ကစၢ်ယွၤတဲလီၤန့ၣ် တၢ်ကဲထီၣ်ဝဲလီၤ. ဒီးဟီၣ်ခိၣ်ဒိၣ်မ့ၢ်ထီၣ်နၢ်ဧိၤမံၤဧိၤ, ဒီးဘုဧိၤဃုဧိၤလၢအသၣ်ဝဲလၢဘုသၣ်, ဒီးသ့ၣ်ဧိၤဝၣ်ဧိၤလၢအသၣ်ဝဲလၢတၤသၣ်, ဒ်အကလုာ်အသိး, လၢအချံအိၣ်လၢအပူၤလီၤ. ဒ်အကလုာ်အသိး အချံအိၣ်လၢအပူၤ, အချံအိၣ်လၢအပူၤ, ဒီးယွၤထံၣ်ဝဲလၢအဂ့ၤ, ဒီးမုၢ်ဟါအိၣ်စ့ၢ်ကီး, ဒီးမုၢ်နၤအိၣ်လီၤ. မုၢ်နၤအိၣ်, မုၢ်သၢနံၤတနံၤလီၤ. ကစၢ်ယွၤတ့လီၤပာ်ဝဲမုၢ်ဟါဒီးမုၢ်နၤဝံၤ, ဘၣ်ဆၣ်သနာ်က့တ့လီၤဝဲတနံၤဘၣ်တနံၤ တနံၤဘၣ်တနံၤန့ၣ်, အဝဲပာ်ဝဲဒၣ်တၢ်ခဲလၢာ်န့ၣ် မုၢ်ဟါအိၣ် မုၢ်နၤအိၣ် မုၢ်ဟါအိၣ် မုၢ်နၤအိၣ်လီၤ. ဒီးယွၤစံးဝဲဒၣ်, ဒ်သိးအကနီၤဖးနံၤဒီးနၤန့ၣ်ဒီး, မ်တၢ်ကပီၤတဖျၢၣ်အဖျၢၣ်တဖၣ် ကဲထီၣ်လၢမုၢ်ကပိာ်လိၤန့ၣ်တက့ၢ်. ကနၣ်မ့ၢ်ထံ, အဝဲအံၤန့ၣ် လံာ် 1 မိၤၡ့ အဆၢဒိၣ် 1 အဆၢဖိ 14, ဒီးယွၤစံးဝဲဒၣ်, ဒ်သိးကနီၤဖးနံၤဒီးနၤန့ၣ်ဒီး, မ်တၢ်ကပီၤအဖျၢၣ်တဖၣ် ကဲထီၣ်လၢမုၢ်ကပိာ်လိၤန့ၣ်တက့ၢ်. တၢ်ကပီၤအဖျၢၣ်တဖၣ်န့ၣ် သုဆိကမိၣ်လီၤ, အါအါဂီၢ်ဂီၢ်လီၤ, အါအါဂီၢ်ဂီၢ်လီၤ. ဒီးမ်အအိၣ်လၢတၢ်ပနီၣ်အဂီၢ်, ဒီးလၢတၢ်အမုၢ်အလါအဂီၢ်, ဒီးလၢမုၢ်နံၤအဂီၢ်, ဒီးလၢနံၤဧိၤလါဧိၤအဂီၢ်တက့ၢ်. နံၤဧိၤလါဧိၤအဂီၢ်, ကစၢ်ယွၤတ့လီၤဝဲဒၣ် ပှၤကညီသ့ၣ်တဖၣ်ဒွးဝဲတၢ်ဝဲန့ၣ်သ့ၣ်တဖၣ်ခဲလၢာ်န့ၣ်, ယွၤတ့လီၤပာ်လီၤဝဲခဲလၢာ်ခဲဆ့လံလီၤ. ယကဖးဒီးကဒီး, မ်အအိၣ်လၢတၢ်ပနီၣ်အဂီၢ်, ကဲထီၣ်ဝဲတၢ်ပနီၣ်, လၢတၢ်အမုၢ်အလါ, ပှၤနီၤဖးဝဲမုၢ်လါအဂီၢ်, ဒီးလၢမုၢ်နံၤအဂီၢ်, ဒီးလၢနံၤဧိၤလါဧိၤအဂီၢ်, ကစၢ်ယွၤတ့လီၤ, ဒီးမ်အအိၣ်လၢမုၢ်ကပိာ်လိၤလၢတၢ်ကပီၤအဂီၢ်, ဒ်သိးအကကပီၤထီၣ်လၢဟီၣ်ခိၣ်ချၢတက့ၢ်. အဝဲန့ၣ် မုၢ်ကပိာ်လိၤ အအိၣ်ဝဲဒၣ်လၢမုၢ်ကပိာ်လိၤလၢတၢ်ကပီၤအဂီၢ်, ကကပီၤထီၣ်ဝဲဒၣ် ဒီးတၢ်မၤအသးဒ်န့ၣ်လီၤ. မ့ၢ်လီၤ, ပအိၣ်မူခဲအံၤန့ၣ်, လၢမုၢ်နၤ ပီၤအိၣ်ဝဲစ့ၢ်ကီးလီၤ. ပသ့ၣ်ညါ လၢတၢ်ကိးန့ၣ် တၢ်ကပီၤသ့ၣ်တဖၣ်န့ၣ် စး, ဒီးမုၢ်, ဒီးလါသ့ၣ်တဖၣ် ပသ့ၣ်ညါအီၤလီၤ. ဒီးယွၤတ့လီၤတၢ်ကပီၤဒိၣ်ခံဖျၢၣ်လီၤ. တၢ်ကပီၤအဒိၣ်ခံဖျၢၣ်, တၢ်ကပီၤအဒိၣ်ခံဖျၢၣ်, အဒိၣ်တဖျၢၣ်ဒ်သိးအကပၢနံၣ်, ဒီးအဆံးတဖျၢၣ်ဒ်သိးအကပၢနၤ. ယွၤတ့လီၤတၢ်ကပီၤအဒိၣ်ခံဖျၢၣ်န့ၣ် အဒိၣ်တဖျၢၣ်န့ၣ် အကပၢနံၣ်, အဆံးတဖျၢၣ်န့ၣ် အကပၢနၤ, အဝဲန့ၣ် မုၢ်ဒီးလါလီၤ. ဒီးတ့လီၤဆၣ်ဧိၤဖီဧိၤစ့ၢ်ကီးလီၤ. ပတဲဝံၤလံ, တ့လီၤဆၣ်ဧိၤဖီဧိၤ, အဝဲန့ၣ်ဆၣ်သ့ၣ်တဖၣ်, ဒီးဒ်သိးအကကပီၤထီၣ်လၢဟီၣ်ခိၣ်ချၢ ဒီးကပၢနံၣ်ဒီးနၤ, ဆၣ်ဧိၤဖီဧိၤသ့ၣ်တဖၣ်န့ၣ် ကစၢ်ယွၤတ့လီၤဝဲဒၣ်ဒ်သိးကပၢဝဲနံၣ်ဒီးနၤလီၤ. ဒီးကနီၤဖးတၢ်ကပီၤ, ဒီးတၢ်ခံးဆၢဒီးယွၤပာ်အီၤလၢမူကပိာ်လိၤန့ၣ်လီၤ. ဒီးယွၤထံၣ်ဝဲလၢအဂ့ၤလီၤ. အဝဲန့ၣ် ပကတဲဒၣ်မးလၢ ကစၢ်ယွၤနီၤဖးတၢ်ကပီၤဒီးတၢ်ခံးဆၢ, ယွၤပာ်လၢမူကပိာ်လိၤ, အဝဲန့ၣ်ယွၤထံၣ်ဝဲလၢအဂ့ၤ, ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်လွံၢ်နံၤတနံၤလီၤ. ကစၢ်ယွၤတ့လီၤတၢ် ဒီး 20 န့ၣ် ယွၤတ့လီၤ, ယွၤစံးဝဲဒၣ်, မ်ထံဖှံထီၣ်န့ၢ် အါအါကလဲာ်တၢ်အိၣ်ဒီးတၢ်မူတၢ်ဂဲၤ, တၢ်မူတၢ်ဂဲၤ. အဝဲန့ၣ် ပကဘၣ်နီၤဖး ပဲာ်ထံနီၤဖးသ့သ့ဘၣ်လၢ လံာ်မိၤၡ့အဆၢဒိၣ် 1 အဆၢဖိ 20 န့ၣ်, အဆၢဖိ 20 န့ၣ် တဲဝဲဒၣ်, မ်ထံဖှံထီၣ်န့ၢ်အါအါကလဲာ်တၢ်အိၣ်ဝဲဒီးတၢ်မူတၢ်ဂဲၤ. အဝဲန့ၣ် ကစၢ်ယွၤမၢဝဲဒၣ် ထံဖှံထီၣ်န့ၢ်တၢ်, ထံဖှံထီၣ်န့ၢ်တၢ်, ကစၢ်ယွၤတ့လီၤတၢ်န့ၣ် တ့လီၤဝဲ မၢတၢ်စ့ၢ်ကီးအိၣ်ဝဲ, လၢတၢ်န့ၣ်ကီး တ့လီၤဝဲ မၢဝဲလၢထံဖှံထီၣ်န့ၢ် တၢ်မူတၢ်ဂဲၤလၢမနုၤသ့ၣ်တဖၣ်လဲၣ် ပကဖးဖဲအံၤနီၤ. ထၢၣ်ဧိၤလံၣ်ဧိၤလၢ အကယူၤထီၣ်လၢဟီၣ်ခိၣ်အဖီခိၣ်, ကနၣ်မဲာ်ထံ လၢမုၢ်ကပိာ်လိၤအပူၤတက့ၢ်. ထၢၣ်ဧိၤလံၣ်ဧိၤလၢအကယူၤထီၣ်လၢဟီၣ်ခိၣ်အဖီခိၣ်, လၢမုၢ်ကပိာ်လိၤအပူၤတက့ၢ်. ဒီးယွၤတ့လီၤတၢ်သးဖးဒိၣ်, ဒီးကယဲၢ်တၢ်အသးလၢအဟူးသ့ဂဲၤသ့လၢထံဖှံထီၣ်န့ၢ်အါအါကလဲာ်, တၢ်သးဖးဒိၣ်ညၣ်ဖးဒိၣ်သ့ၣ်တဖၣ်မ့ၢ်နီၤ ပကတဲတ့ၢ်မးနီၤ, ဒီးထံဖှံထီၣ်န့ၢ်ဝဲဒၣ် တၢ်အါအါဂီၢ်ဂီၢ်, ပကတဲတ့ၢ်မးနီၤ အဝဲန့ၣ်သ့ဝဲစ့ၢ်ကီး ဒ်အကလုာ်အသိး, ဒီးတၢ်အယူၤကိးအကလုာ်ဒဲး ဒ်အကလုာ်အသိး, တၢ်အယူၤကိးကလုာ်ဒဲး ဒ်အကလုာ်အသိး, ဒီးယွၤထံၣ်ဝဲလၢအဂ့ၤလီၤ. ကစၢ်ယွၤတ့လီၤဝဲဒၣ်တၢ်ခဲလၢာ်လီၤနီၤ, ကနၣ်မဲာ်ထံ, ဒီးယွၤဆိၣ်ဂ့ၤအီၤ, ဒီးစံးဝဲဒၣ်, မ် ဒီးယွၤစံးဝဲဒၣ်, မ်ဟီၣ်ခိၣ်ဖှံထီၣ်န့ၢ် ဒီးယွၤထံၣ်ဝဲလၢအဂ့ၤ, ဒီးယွၤဆိၣ်ဂ့ၤအီၤ, ဒီးစံးဝဲဒၣ်, မ်အသါထီၣ်, ဒီးအါထီၣ်, ဒီးမၤပှဲၤထီၣ်ပီၣ်လဲၣ်ပူၤတက့ၢ်. ဒီးတၢ်အယူၤတဖၣ် မ်အအါထီၣ်လၢဟီၣ်ခိၣ်ချၢတက့ၢ်. ဒီးမုၢ်ဟါအိၣ်ဒီးမုၢ်ဂီၤအိၣ်, မုၢ်ယဲၢ်နံၤတနံၤလီၤ. ယွၤတ့လီၤမုၢ်တနံၤ, မုၢ်ခံနံၤ, မုၢ်သၢနံၤ, မုၢ်လွံၢ်နံၤ, မုၢ်ယဲၢ်နံၤ, တနံၤဘၣ်တနံၤ. ဒီးယွၤစံးဝဲဒၣ်, မ်ဟီၣ်ခိၣ်ဖှံထီၣ်န့ၢ်တၢ်သးဒ်အကလုာ်အသိး, ဆၣ်ဧိၤကီၢ်ဧိၤအဒၢ, ဒီးတၢ်အစွါအစွဲ, ဒီးဆၣ်ဧိၤကီၢ်ဧိၤအမံၤ ဒ်အကလုာ်အသိးန့ၣ်တက့ၢ်. ကနၣ်မဲာ်ထံနီၤ, ကနၣ်မဲာ်ထံနီၤ. ကစၢ်ယွၤမၢဟီၣ်ခိၣ်ဖှံထီၣ်န့ၢ်တၢ်, ဖှံထီၣ်န့ၢ်နီၣ်ဧိၤမံၤဧိၤဒီး တၢ်မုၢ်တၢ်ဘိ, ပထံၣ်ဘၣ်, ဒီးမ်ကစၢ်ယွၤတဲဒၣ် တၢ်ဖှံထီၣ်န့ၢ်ဝဲဒၣ်ထံ, မ်ဖှံထံထီၣ်န့ၢ် ထံသ့ၣ်တဖၣ်, ဖှံထီၣ်န့ၢ်တၢ်အသးသ့ၣ်တဖၣ်, တၢ်မူတၢ်ဂဲၤသ့ၣ်တဖၣ်, ဒီးခဲအံၤန့ၣ် ကစၢ်ယွၤဆိၣ်ဂ့ၤဝံၤအလီၢ်ခံန့ၣ် မ်ကစၢ်ယွၤတဲဒၣ် ဟီၣ်ခိၣ်, ဖဲအံၤန့ၣ် တဲဝဲဒၣ် ဟီၣ်ခိၣ်ဖှံထီၣ်န့ၢ်တၢ်အသး အဝဲန့ၣ်အိၣ်ဝဲဒၣ်လၢ လံာ်မိၤၡ့အဆၢဒိၣ် 1 အဆၢဖိ 24 န့ၣ် ပကဘၣ်ပလီၢ်ပသး, လံာ်မိၤၡ့အဆၢဒိၣ် 1 အဆၢဖိ 24 န့ၣ် ယွၤစံးဝဲဒၣ်, မ်ဟီၣ်ခိၣ်ဖှံထီၣ်န့ၢ်တၢ်အသးဒ်အကလုာ်အသိး, ဆၣ်ဧိၤကီၢ်ဧိၤအဒၢ, ဒီးတၢ်အစွါအစွဲ, ဒီးဆၣ်ဧိၤကီၢ်ဧိၤအမံၤဒ်အကလုာ်အသိးန့ၣ်တက့ၢ်. ဒီးတၢ်မၤအသးဒ်န့ၣ်လီၤ. ကနၣ်မ့ၢ်ဒ်အံၤ ဒီးယွၤတ့လီၤဟီၣ်ခိၣ်အဆၣ်ဧိၤကီၢ်ဧိၤအမံၤ ဒ်အကလုာ်အကလုာ်အသိး, ဒီးဆၣ်ဧိၤကီၢ်ဧိၤအဒၢ, ကစၢ်ယွၤတ့လီၤတၢ်န့ၣ် အမံၤဒီးအဒၢ ဒ်အကလုာ်အသိး, ဒ်အကလုာ်အသိး, ဒီးကယဲၢ်တၢ်လၢအစွါလၢဟီၣ်ခိၣ်ချၢ ဒ်အကလုာ်အသိးန့ၣ်လီၤ. ဒီးယွၤထံၣ်ဝဲလၢအဂ့ၤလီၤ. ဒီးယွၤစံးဝဲဒၣ်, မ်ပတ့လီၤပှၤကညီ ဒ်ပဂီၤဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ပှၤကညီခဲအံၤန့ၣ် တ့လီၤပှၤကညီလံ, ကဘၣ်ပၢတၢ်လၢပီၣ်လဲၣ်ပူၤ အိၣ်လၢတၢ်ဖးဖီ, ဒီးဆၣ်ဧိၤကီၢ်ဧိၤ, အဝဲန့ၣ် ပကတဲဒီးမုၣ်ကပိာ်လိၤသ့ၣ်တဖၣ် အဝဲန့ၣ်ဆၣ်သ့ၣ်တဖၣ်, ဒီးဟီၣ်ခိၣ်ဒီဘ့ၣ်ညါ ပှၤကညီသ့ၣ်တဖၣ်ကဘၣ်ပၢဝဲတၢ်သ့ၣ်တဖၣ်န့ၣ်, ဒီးကယဲၢ်တၢ်အစွါအစွဲလၢ အစွါလၢဟီၣ်ခိၣ်ချၢတက့ၢ်. ကယဲၢ်တၢ်ခဲလၢာ်အိၣ်လၢဟီၣ်ခိၣ်ချၢန့ၣ် ပှၤကညီကဘၣ်ပၢ, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. ကစၢ်ယွၤတ့လီၤပှၤကညီန့ၣ် ဒ်အဂီၤဒၣ်ဝဲလီၤ. ပမ့ၢ်သ့ၣ်ညါကစၢ်ယွၤန့ၣ် ကွၢ်လီၤပဂီၢ်န့ၣ် အဝဲန့ၣ် ကစၢ်ယွၤန့ၣ် မ့ၢ်ဒၣ်လီၤဂာ်ဒ်သိးပဝဲလီၤ. လီၤဂာ်ဒ်သိးဒီးပဝဲလီၤ. ဒီးယွၤဆိၣ်ဂ့ၤပှၤကညီစ့ၢ်ကီးလီၤ. ဒီးစံးဘၣ်အီၤ, မ်သုသၣ်ထီၣ်အါထီၣ်, ဒီးမၤပှဲၤထီၣ်ဟီၣ်ခိၣ်ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤ, ဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးဝဲလၢဟီၣ်ခိၣ်ချၢန့ၣ်တက့ၢ်. ခဲအံၤန့ၣ် ပကဖးခဲအံၤနီၤ. လံာ်မိၤၡ့အဆၢဒိၣ် 1 အဆၢဖိ 26 န့ၣ်, မ်ယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၤဒၣ်ဝဲအသိး, စံးတၢ်န့ၣ် ပှဲၤဂၤလဲၣ်. မတၤဂၤမးတသ့ၣ်ညါဘၣ်. ပှၤကညီတ့လီၤဝဲလၢပဂီၤဒၣ်ဝဲအသိးန့ၣ် ပှဲၤဂၤလဲၣ်, ပှဲၤဒူၣ်လဲၣ်, မတၤတဂၤသ့ၣ်ညါလဲၣ်, မတၤဂၤမးသ့ၣ်ညါဘၣ်နီၤ. ဆၣ်ဧိၤဖီဧိၤသ့ၣ်တဖၣ်အကလုာ်အကလုာ်တဲလီၤဝဲဒၣ်, မ့ၢ်ပှၤကညီသ့ၣ်တဖၣ်န့ၣ် ပှဲၤဝဲဒၣ်, တ့လီၤဝဲပှၤကညီ, အကလုာ်အကလုာ်န့ၣ် တတ့လီၤဝဲဘၣ်နီၤ. ပှၤကညီန့ၣ်အိၣ်တကလုာ်ဃီလီၤ. အဝဲန့ၣ်ကြၢးပသ့ၣ်ညါ ပှၤကညီသ့ၣ်တဖၣ်ကဘၣ်ပၢဒၣ်ဆၣ်ဧိၤဖီဧိၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီသ့ၣ်တဖၣ်, တၢ်အစွါအစွဲ လၢဟီၣ်ခိၣ်ဒီဘ့ၣ်, အဝဲန့ၣ်ပကြၢးသ့ၣ်ညါလီၤ. ကစၢ်ယွၤတ့လီၤန့ၣ် ပိာ်မုၣ်ဒီးပိာ်ခွါတ့လီၤဝဲ, ပိာ်မုၣ်ဒီးပိာ်ခွါတ့လီၤဝဲဒၣ်, တ့လီၤဝဲဒ်လဲၣ်ဒုးအတပာ်ဖျါဒံးဘၣ်. ဒီးယွၤဆိၣ်ဂ့ၤအီၤဒီး ယွၤစံးဘၣ်အီၤ, မ်သုသၣ်ထီၣ်အါထီၣ်ဒီးမၤပှဲၤထီၣ်ဟီၣ်ခိၣ်, ဒီးမၤနၢၤအီၤဒ်, ဒီးပၢဒ့ၣ်ဧိၤညၣ်ဧိၤလၢ, ပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤဒီး လၢထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးအဂဲၤလၢဟီၣ်ခိၣ်ချၢန့ၣ်တက့ၢ်. ဒီးယွၤစံးဝဲဒၣ်, ကွၢ်ကွၢ်, ယဟ့ၣ်တ့ၢ်သုလၢဘုဧိၤဟုဧိၤလၢတၢ်သၣ်ထီၣ်လၢ တၢ်သၣ်ထီၣ်ဘုသၣ်အိၣ်လၢဟီၣ်ခိၣ်ချၢဒီဘ့ၣ်ညါကိးမံၤဒဲး, ဒီးသ့ၣ်ဧိၤဝၣ်ဧိၤလၢအသၣ်ထီၣ်ဒၣ်အသၣ်တဖၣ်န့ၣ်ကိးကလုာ်ဒဲးလီၤ. တၢ်တဖၣ်န့ၣ် ကကဲထီၣ်သုတၢ်အီၣ်လီၤ. ပှၤကညီတၢ်အီၣ်န့ၣ် မနုၤတမံၤလဲၣ်, ပကြၢးသ့ၣ်ညါအီၤ. ပှၤကညီတၢ်အီၣ်န့ၣ် မနုၤတမံၤလဲၣ်. ဖဲအံၤန့ၣ် ပှၤကညီတၢ်အီၣ်န့ၣ် မနုၤတမံၤလဲၣ်. ကွၢ်ကွၢ်, ယဟ့ၣ်သုလၢဘုဧိၤဟုဧိၤလၢအသၣ်ထီၣ် ဘုသၣ်အိၣ်လၢဟီၣ်ခိၣ်ချၢဒီဘ့ၣ်ညါကိးမံၤဒဲး, ဒီးသ့ၣ်ဧိၤဝၣ်ဧိၤလၢအသၣ်ထီၣ်ဒၣ်အသၣ်တဖၣ်န့ၣ်ကိးကလုာ်ဒဲး, တၢ်တဖၣ်န့ၣ်ကကဲထီၣ်သုတၢ်အီၣ်, ပှၤကညီတၢ်အီၣ်န့ၣ် အဝဲန့ၣ်လီၤ. အဝဲန့ၣ်အိၣ်ဝဲလံာ် 1 မိၤၡ့ အဆၢဒိၣ် 1 အဆၢဖိ 20 န့ၣ် ယဖးအီၤဖဲန့ၣ် ပှၤကညီတၢ်အီၣ် ဝံသးစူၤနီၤ, တဲတဲမးလၢ ကီၢ်ယူဘိတဘၣ်ဂီၢ်ဘၣ်, ဝံသးစူၤနီၤ, ဒီးပမ့ၢ်ကွၢ်န့ၣ် ဒီးအိၣ်ဒံးဝဲ 30 န့ၣ် ပကကွၢ် ကယဲၢ်ဆၣ်ဧိၤကီၢ်ဧိၤ လၢဟီၣ်ခိၣ်ချၢ ဒီးကယဲၢ်ထိၣ်ဧိၤလံၣ်ဧိၤလၢတၢ်ဖးဖီ ဒီးကယဲၢ်တၢ်လၢအစွါလၢဟီၣ်ခိၣ်ချၢလၢအအိၣ်ဒီးအသးသမူတဖၣ် မုၢ်န့ၣ် ယဟ့ၣ်တ့ၢ်အီၤလၢနီၣ်ဧိၤမံဧိၤ တဖၣ်န့ၣ် ယဟ့ၣ်တ့ၢ်အီၤလၢ နီၣ်ဧိၤမံဧိၤကိးကလုာ်ဒဲးလၢအတၢ်အီၣ်အဂီၢ် ဒီးတၢ်မၤအသးဒ်န့ၣ်လီၤ. ဆၣ်ဧိၤကီၢ်ကိးကလုာ်ဒဲးန့ၣ် ကဘၣ်အီၣ်ဝဲဒၣ်နီၣ်ဧိၤမံဧိၤကိးကလုာ်ဒဲး, အဝဲန့ၣ် အဝဲသ့ၣ်တၢ်အီၣ်ခဲလၢာ်လီၤ. အဝဲသ့ၣ်တၢ်အီၣ်လီၤ. အဝဲသ့ၣ်တၢ်အီၣ်န့ၣ် တမ့ၢ်လၢတၢ်ဖံးတၢ်ညၣ်ဘၣ်စ့ၢ်ကီးလီၤ. ပှၤကညီတၢ်အီၣ်န့ၣ် မ့ၢ်တၢ်သူတၢ်သၣ် ဒီးတၢ်ဒိးတၢ်လၣ်လီၤ. ဒီးယွၤကွၢ်အတ့လီၤတၢ်တမံၤလၢ်လၢ်န့ၣ် ဒီးထံၣ်ဝဲလၢအဂ့ၤမးလီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်ဃုနံၤတနံၤလီၤ. အဝဲန့ၣ်ကြၢးပပာ်သူၣ်ပာ်သး မုၢ်ဃုနံၤတနံၤလီၤ. တၢ်မၤအသးဒ်န့ၣ်အသိးလီၤ. ကဲဂ့ၤလံ, ပကဆိကမိၣ်ပဲာ်ထံနီၤဖးလၢတၢ်ကမၤအသးသ့ၣ်တဖၣ် ပဖးအီၤအဝဲန့ၣ်မ့ၢ်ဒၣ်လံာ် 1 မိၤၡ့ အဆၢဒိၣ် 1 အဆၢဖိ 1 တုၤလၢ 31 လီၤ. ဖဲန့ၣ်ပကဘၣ်ပာ်သူၣ်ပာ်သးန့ၣ် တၢ်ဂ့ၢ်အိၣ်ဝဲတဘျုးထံၣ်လီၤ. ယွၤတ့လီၤဝဲဒၣ်, ယွၤတ့လီၤတၢ်အခိၣ်ကတၢၢ်န့ၣ် ယွၤတ့လီၤတၢ်မုၢ်ကပိာ်လိၤအကလုာ်ကလုာ်, ဒီးတကးဒံးဘၣ် ဟီၣ်ခိၣ်န့ၣ် ကဘၣ်ဖှံထီၣ်န့ၢ်တၢ် တၢ်နီၣ်ဧိၤမံဧိၤဒီး တၢ်ဖိ ပကတဲတမးလၢတၢ်ဆူၣ်တၢ်မူတၢ်ဘိသ့ၣ်တဖၣ်, ဟီၣ်ခိၣ်ဘၣ်ဖှံထီၣ်န့ၢ်တၢ်တၢ်အသးသ့ၣ်တဖၣ်, ထံကဘၣ်ဖှံထီၣ်န့ၢ်တၢ်တၢ်အသးသ့ၣ်တဖၣ်, အဝဲန့ၣ် ပကြၢးသ့ၣ်ညါ, ပကြၢးသ့ၣ်ညါ က့ၤဖးအီၤလီၤတံၢ်လီၤဆဲး သုမ့ၢ်တနၢ်ပၢၢ်ဘၣ်န့ၣ်, က့ၤဖးအီၤလီၤတံၢ်လီၤဆဲး, ဒီးယွၤတ့လီၤဝဲပှၤကညီ, ပဝဲ ပှၤကညီ ပဂီၤဒၣ်ပဝဲအသိး, ယွၤတ့လီၤဝဲဒၣ်အဂီၤဒၣ်ဝဲအသိးလီၤ. ဒီးပကကွၢ်တၢ်မၤအသးသ့ၣ်တဖၣ် ဖဲအံၤန့ၣ် လံာ်စီဆှံန့ၣ်တဝံၤဒံးဘၣ်, ဒီးကစၢ်ယွၤတ့လီၤဝဲတၢ်ခဲလၢာ်ခဲဆ့န့ၣ် အိၣ်ဒံးဝဲလၢ လံာ် 1 မိၤၡ့ အဆၢဒိၣ် 2 အဆၢဖိ 1 တုၤလၢ 4 န့ၣ်လီၤ. ဖဲန့ၣ်ယွၤတ့လီၤကဒီးဝဲမနုၤတမံၤလဲၣ်. ဒီးမူခိၣ်, ဒီးဟီၣ်ခိၣ်, ဒီးကယဲၢ်အသုးမုၢ်ဂီၢ်မုၢ်န့ၣ်ဝံၤဝဲခဲလၢာ်, ကစၢ်ယွၤတ့လီၤဝဲ ကယဲၢ် မူခိၣ်, ဟီၣ်ခိၣ်, ဝံၤလီၤန့ၣ်ကယဲၢ်အသုးမုၢ်ဂီၢ်မုၢ်န့ၣ်ခဲလၢာ်လီၤ. ဒီးလၢမုၢ်နွံနံၤတနံၤန့ၣ် ယွၤမၤဝံၤတၢ်မၤလၢအမၤဝဲ, ဒီးအိၣ်ဘှံးလၢမုၢ်နွံနံၤတနံၤလၢကယဲၢ်အတၢ်မၤလၢအမၤဝဲခဲလၢာ်လီၤ. ယွၤအိၣ်ဝဲမုၢ်နွံနံၤလီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်, ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်တနံၤန့ၣ် လၢကယဲၢ်တၢ်မၤလၢအတ့ဒီးမၤဝဲခဲလၢာ်လီၤ. ပကဘၣ်ပဲာ်ထံနီၤဖးဖဲအံၤအိၣ်ဝဲတဘျုးမဲာ်ညါ, လၢမုၢ်နွံနံၤတနံၤန့ၣ် ယွၤမၤဝံၤတၢ်မၤလၢအမၤဝဲ, မုၢ်နွံနံၤတနံၤန့ၣ် ယွၤမၤဝံၤတၢ်မၤလၢအမၤဝဲန့ၣ် ယွၤမၤဒံးတၢ်ဖဲမုၢ်နွံနံၤတနံၤန့ၣ်လီၤ. ပကြၢးသ့ၣ်ညါပဲာ်ထံနီၤဖး, ပကြၢးနၢ်ပၢၢ်အီၤဂ့ၤဘၣ်ဘၣ်လီၤ. မုၢ်နွံနံၤတနံၤန့ၣ် ကစၢ်ယွၤမၤဝံၤတၢ်မၤလီၤ. အဃိတၢ်န့ၣ် ပကြၢးပဲာ်ထံနီၤဖး ဖဲအဘၣ်တၢ်တ့လီၤအီၤ လၢမုၢ်တနံၤလၢကစၢ်ယွၤတ့လီၤဟီၣ်ခိၣ်ဒီးမူခိၣ်န့ၣ်, မူခိၣ်ဒီးဟီၣ်ခိၣ်အတၢ်အိၣ်ဖျဲၣ်တဖၣ်မ့ၢ်ဝဲဒၣ်အအံၤလီၤ. ပတလဲၤဒံးဘၣ်. ဟီၣ်ခိၣ်အတၢ်အိၣ်ဖျဲၣ်အိၣ်ဝဲဒၣ်အအံၤလီၤ. ပတလဲၤဒံးဘၣ်. ဟီၣ်ခိၣ်အတၢ်အိၣ်ဖျဲၣ်န့ၣ် ကဘၣ်ဘှါရှဲလီၤဝဲ, ကဘၣ်ဘှါလီၤဝဲ, က ကဘၣ်မၤဘၣ်လီၤဝဲ ကဘၣ်တဲဖျါထီၣ်က့ၤဝဲန့ၣ်လီၤ.